လၢအဂ့ၤနီၤ ဒီပုၢ်ဝဲၢ် ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံၤ တမ့ၢ်တၢ်ကစီၣ်ဘၣ်နီၤ, တၢ်ခါ ပကတဲမးလၢတၢ်ကစီၣ်ဒုး ပတဲသ့မး နာ်က့ယကယုၢ်မးအမံၤလၢကညီဖိတဂၤ, ကတဲမးကညီဖိ ပဲာ်ထံနီၤဖး ကီၢ်ကၠီၣ်တဲၣ်အထံရူၢ်ကီၢ်သဲး လၢအကဲထီၣ်သးခါခါအံၤ, နာ်က့ယတတဲလၢတဲကၠီဘၣ် ဒီပုၢ်ဝဲၢ်နီၤ, ယကတဲဖဲအသ့တၢ်ဘၣ်ကျဲလီၤ. ခဲကီၢ်နတဲလၢတဲကၠီ ဒုးနလီၢ်မံလီၢ်ဂဲၤ အဝဲပတဲဒ်လဲၣ် နအ့ၣ်ဆါဆံၣ်ဆါလီမးတအိၣ်လၢၤဘၣ်ဒီး ကဲထီၣ်သးသ့န့ၣ်လီၤနီၤ. ကဲ ပကက့ၤကွၢ်က့ၤဘၣ်ဃးလၢ ကီၢ်ကျါတကပၤအဂ့ၢ် ဒီးပဒိၣ် အိၣ်ဝဲဒၣ်သၢကပၤခါအံၤန့ၣ် ဒီပုၢ်ဝဲၢ်နီၤ, သုး ဖုၣ်ထဲ လၢအမ့ၢ်ပဒိၣ်ခါအံၤ ဒီးကီၢ်ကျါ အတၢ်ဘၣ်ဂ့ၢ်ဂူာ်ခါခါအံၤနီၤ, ပှၤလၢကနၣ်မုာ်ဒီး ကနၣ်မုာ်ဘၣ်ဒီး မၤတဘၣ်က့ဘၣ်နီၤ. တၢ်ဂ့ၢ်တခါအံၤန့ၣ် အမ့ၢ်တၢ်လၢအရ့ဒိၣ်စ့ၢ်ကီးလၢ အဲၣ်ဒိးဒုးသ့ၣ်ညါဒီပုၢ်ဝဲၢ်ကညီဖိ လၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်မ့ၢ်နီၤ. OK, ပကလဲၤဆိလၢတၢ်ဂ့ၢ်အကိၢ်ကိၢ်လၢၤလၢၤခါခါအံၤ လၢကဲထီၣ်သးန့ၣ် မ့ၢ်ဝဲဒၣ် ကမံးတံာ် တၢ်ဃုထၢခိၣ်ဃုထၢနၢ်တဖုန့ၣ် အဝဲဒၣ်ဟံးဝဲဒၣ်လၢ နီၣ်ဂံၢ် တၢ်သိၣ်တၢ်သီ နီၣ်ဂံၢ် 92 ယတဲမုၢ်ဂီၤဝံၤတဘျီလံနီၤ, တမၤဝဲ 93 ဘၣ်, ဒ်လဲၣ်ဒ်လဲၣ်တမၤဝဲဘၣ်, ဒီးအဝဲတီၣ်ထီၣ်ဝဲဒၣ်ကမံးတံာ်တဖု နီၤ လၢကဟဲကဲန့ၢ် တၢ်သမံသမိးအခၢၣ်စး ဘၣ်ဆၣ်သနာ်က့ တသူဝဲဒၣ်လၢၤဘၣ်, ဒီး report ဝဲတထံၣ်ဃီဒီး တကနၣ်ဝဲကမံးတံာ်တဖုလၢ တၢ်ဃုသ့ၣ်ညါကမံးတံာ်တဖုဘၣ်, ဒီးအဝဲဒၣ်ကလဲၤကလီၤန့ၣ် အဝဲကဖျိးကွံာ်ဝဲဒၣ် Move Forward Party လီၤတံၢ်န့ၣ်လီၤ. အဝဲဒၣ်န့ၣ်တၢ်ဂ့ၢ်တၢတမံၤ, ခံမံၤတမံၤန့ၣ် တၢ်သံကွၢ်ပိာ်ထွဲထီၣ်ခံလၢဖျိးဝဲန့ၣ်ဧါန့ၣ် န့ၣ်ဒီပုၢ်ဝဲၢ်နီၤ, ဘၣ်မတၤဒ်လဲၣ်လၢဖုၣ်ထဲအ party န့ၣ် လၢညါန့ၣ် အကဲမနုၤလဲၣ် ไทยรักไทย ไทยรักไทย พลังประชาชน ပှၤဖျိးခံဝီလံနီၤ, ဒီးကီၢ်ကျါနာ်က့ကဲ အဝဲမံၤလၢညါဒီး မတၤဒုလီၤ อนาคตใหม่ မ့ၢ်ယၤပှၤဖျိးန့ၣ်, တၢ်တဝီညါအံၤန့ၣ် အစံၣ်ဝဲဒီးအဃ့ၢ်ဝဲတပူၤဘၣ်, မ့ၢ်ပမ့ၢ်ကွၢ်ဒ်သိးလၢတၢ်အိၣ်သးထံရူၢ်ကီၢ်သဲးခါအံၤန့ၣ်, ဘၣ်မတၤဒုလဲၣ်လၢကဲထီၣ်သးဒ်န့ၣ်လဲၣ်နီၤ. ပှၤ တၢ်နီၤဖးတၢ်စိတၢ်ကမီၤန့ၣ် အိၣ်ထီၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤဒီး တၢ်အဲၣ်ထံအဲၣ်ကီၢ်န့ၣ် come back တဲမးလိၤလိၤ come back ဟးက့ၤကဒါဝဲဒၣ်နၤဧၢ ဒီပုၢ်ဝဲၢ်သ့ၣ်နီၤ. တၢ်တခါအံၤန့ၣ် ယလဲၤကွၢ်လၢတၢ်ကစီၣ်တဘျုးသန့နီၤ, ယဟဲ report မၤအီၤ ဒီးယဟဲပဲာ်ထံနီၤဖးမၤအီၤဒ်န့ၣ်ဒီး ယကတိၤသကိးတၢ်ဒီး ပှၤလၢအအိၣ်ဒီးတၢ်နၢ်ပၢၢ်နၢ်ဘှါလၢတၢ်ဂ့ၢ်တခါအံၤတဘျုးဂၤညါ, အဃိသတးန့ၣ် အဲၣ်ဒိးဟဲဟ့ၣ်ခီဟ့ၣ်နီၤဝဲဒီပုၢ်ဝဲၢ်နီၤ, ကနၣ်မ့ၢ်ဘၣ်ဒီးဘၣ်, မ့ၢ်တဘၣ်ဘၣ်ဒီး တဘၣ်ဘၣ်န့ၣ် နာ်က့ ဘၣ်ဂ့ၤတဘၣ်ဂ့ၤဒုး like န့ၣ် ကၠီဒံနိနီၤ, ဒံနိဖိခု ကိးဂၤဒဲး ဒီး comment သ့န့ၣ်လီၤနီၤ. ကဲ ပကက့ၤကွၢ်ဒီးလၢတၢ်ဟူးတၢ်ဂဲၤလၢထံပူၤကီၢ်ပူၤ ယိၤအကီၢ်ပူၤ ပကကိးမးလၢကီၢ်ကၠီၣ်တဲၣ်ပူၤနီၤ, တဲဝဲဒၣ်ဒ်အံၤနီၤ, တၢ်လၢနကထုးလီၤတဲာ်ကွံာ်ဝဲဒၣ် Move Forward Party လၢအမ့ၢ်ကီၢ်ကျါအ party န့ၣ် ကျဲလၢအဂ့ၤ အတအိၣ်နီတဘိဘၣ်. နကထုးလီၤတဲာ်အီၤဒီး နကကဲပှၤလၢအအိၣ်ဒီးတၢ်လီၤတူာ်လီၤကာ် ပှၤကဆီၣ်တံၢ်မၤနၢၤနၤ ပှၤထံဖိကီၢ်ဖိကဒူနၤ, ကဝံးဖးနၤ အကျိၤတဖၣ်ကျိၤ, ကျဲထဲတဘိလၢနမ့ၢ် တလိၣ်မၤလီၤတဲာ် Move Forward Party ဘၣ်န့ၣ် ဟ့ၣ်တၢ်ခွဲးတၢ်ယာ်လၢကထီၣ်ပၢထံပၢကီၢ် အဝဲန့ၣ်မ့ၢ်တၢ်ကတိၤတဖျၢၣ်လၢပှၤကူၣ်ဘၣ်ကူၣ်သ့ဧါ, ပှၤလၢထံပူၤကီၢ်ပူၤလၢအိၣ်ဒီးတၢ်လဲၤခီဖျိသ့ၣ်တဖၣ် ပှၤလၢအကဲဘၣ်ပဒိၣ်အပှၤသ့ၣ်တဖၣ်မ့ၢ်ဂ့ၤ ဒီးမၤတၢ်လၢထံရူၢ်ကီၢ်သဲးန့ၣ် ကတိၤဝဲဒၣ်ထီဘိ လၢဃုာ်ဒီးပှၤမၤတၢ်ကစီၣ်သ့ၣ်တဖၣ် နတလိၣ်ဖျိးကွံာ် Move Forward Party အ party ဘၣ်, ဂ့ၤကတၢၢ်န့ၣ် ဟ့ၣ်အီၤတၢ်ခွဲးတၢ်ယာ်လၢကထီၣ် ကဲပဒိၣ်လၢကပၢပြးဒီးကဆှၢဝဲဒၣ်ကီၢ်ကၠီၣ်တဲၣ်, အဝဲန့ၣ်နကထံၣ်ဘၣ်မ့ၢ်ဂ့ၤဒီး ဂ့ၤဝဲန့ၣ် မ့ၢ်တဂ့ၤဘၣ်ဒီး တဂ့ၤဝဲဘၣ်န့ၣ် အဝဲဒၣ်န့ၣ်မ့ၢ် အတၢ်စံးဆၢတဖျၢၣ်လၢပှၤကူၣ်ဘၣ်ကူၣ်သ့သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤ အါတက့ၢ်န့ၣ် ဟးထီၣ်စံးကတိၤဝဲတၢ်တဖျၢၣ်န့ၣ်လီၤ. လၢဃုာ်ဒီး တၢ်ကစီၣ်သန့လၢအမံၤဒိၣ်မံၤဒိၣ်သ့ၣ်တဖၣ်နီၤ ဒီပုၢ်ဝဲၢ်သ့ၣ် ပကက့ၤကွၢ်က့ၤ ဖးတံၢ်ခံဖးလၢယတၢ်ပဲာ်ထံနီၤဖးနီၤ, လၢဖုၣ်ထါမ့ၢ်ဂ့ၤ ဒီးလၢကီၢ်ကျါအဖးတံၢ်မ့ၢ်ဂ့ၤ အ background မး တၢ်လၢအပူၤကွံာ်အလီၢ်လံၤသ့ၣ်တဖၣ်နီၤ, ဒီးသၢဖုတဖုန့ၣ် ပကက့ၤကွၢ်က့ၤ ယိၤအသုးမုၢ်ဒိၣ် ခါအံၤလၢအတၢ်ပၢတၢ်ပြး, ဒီးအစုအဘျီန့ၣ် ဒ်တၢ်ကစီၣ်အသိးန့ၣ် ယတဲဒ်တၢ်ကစီၣ်အသိး ဒီးဒ်တၢ်ပဲာ်ထံနီၤဖးအသိးန့ၣ် ယကတိၤမးဒ်တၢ်ပဲာ်ထံနီၤဖးအသိးနီၤ, ဒီးအစုအဘျီန့ၣ် ကကဲထီၣ်ဝဲတၢ်ပဲာ်ထံနီၤဖးလၢနီၢ်ကစၢ်ဒၣ်ယဲအဂီၢ်ဒီးကအိၣ်ဝဲဒၣ် ပူၤဘျီပူၤဘျီ တမ့ၢ်ထီဘိဘၣ်. ဘၣ်မတၤဒုလဲၣ်လၢ တၢ်ပနီၣ်လီၤဆီ ယတဲလၢမုၢ်ဂီၤတချံၣ်ပျံၤနီၤ လၢကဲထီၣ်သးလၢယိၤကီၢ်လၢ ဖျါမးဒ်သိးလၢ သုးန့ၣ်ကဖီၣ်က့ၤတၢ်စိတၢ်ကမီၤ ဒီးကဃုထၢထီၣ်က့ၤအခၢၣ်စးမး ပကတဲလိၤလိၤနီၤ, ဃုထၢထီၣ်က့ၤအခၢၣ်စးလၢကဟဲက့ၤပၢထံပၢကီၢ်တဘ့ၣ်အံၤလဲၣ်နီၤ. တၢ် ပက့ၤကွၢ်က့ၤ ဖုၣ်ထါဖးတံၢ်လၢအပူၤကွံာ်နီၤ, စးထီၣ်လၢအဝဲဒၣ်သ့ၣ်တဖၣ် ဆန္ဒပြ န့ၣ် အဆၢကတီၢ်န့ၣ် တၢ်ကဲထီၣ်သးဒ်လဲၣ်နီၤ, တၢ်ဆိၣ်အူဒွဲၣ်ကဲ တၢ်လီၢ်တၢ်ကျဲလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အမ့ၢ်ဝဲဒၣ်ပှၤတဖုအံၤ, ဒီးခဲခါအံၤန့ၣ် ဟဲထီၣ်ကဲဝဲပဒိၣ် ခံဖုတဖုနီၤ, မ့ၢ်ဝဲဒၣ်ခါအံၤန့ၣ် Move Forward Party လၢအမ့ၢ်ကီၢ်ကျါန့ၣ်နီၤ, အတက့ၢ်န့ၣ် အဝဲသ့ၣ်တဖၣ်န့ၣ် စးထီၣ်လၢအပၢ်ဒီးအဖံအဖုန့ၣ် ပှၤတရူးလဲၤလဲၤလီၤဒီပုၢ်ဝဲၢ်နီၤ, တမ့ၢ်ပှၤကီၢ်ကၠီၣ်တဲၣ်, တမ့ၢ်ပှၤယိၤဖိကဲကဲဘၣ်မး ပကတဲမးဒ်န့ၣ် လၢတၢ်န့ၣ်အဃိသတးန့ၣ် တၢ်ဘၣ်ယိၣ်ဘၣ်ဘှီန့ၣ် အိၣ်ထီၣ်ဝဲဒၣ်လၢ ယိၤအသုးကလၢၤပူၤ ယိၤအသုးမုၢ်ဒိၣ်အပူၤလၢ မ့ၢ်ပျဲဘၣ်ပှၤတဖုအံၤန့ၣ် မ့ၢ်ကထုးစုကွၢ်မဲာ်ပထံပကီၢ်ဒ်လဲၣ် ဒီးမ့ၢ်ကဆှၢပထံပကီၢ်ဒ်လဲၣ်, အခိၣ်နူာ်ဒုးဂ့ၤထံဆးလၢဂ့ၤနီၢ်ပှၤလံ. ဘၣ်ဆၣ်သနာ်က့ သုးလၢ အမ့ၢ်ကီၢ်ကၠီၣ်တဲၣ်သုးမုၢ်ဒိၣ်ခါန့ၣ် ဟံးဃာ်ဒံးဝဲတၢ်စိတၢ်ကမီၤတခါခီဖျိလၢ ခိးကွၢ်ဝဲဒၣ်ဒံး ပှၤတဖုအံၤတၢ် ထံၣ်ဘၣ်ဝဲ ပှၤတရူးအတၢ်ကူၣ်ဘၣ်ကူၣ်သ့ဒုးအါဒိၣ်မး ပှၤတဖၣ်အံၤဟဲလၢညါန့ၣ် ခိၣ်တခၢၣ်တဖျၢၣ် ဒီး ပတဲယၤခိၣ်တခၢၣ်တဖျၢၣ်ဒီးချီၣ်တဘ့ၣ်လီၤနီၤ. ခါအံၤန့ၣ် ဟဲဒိၣ်ဟဲထီဝဲ ဘၣ်ဆၣ်သနာ်က့ဒီး ပတတဲလၢအတဘၣ်ဘၣ် တမ့ၢ်ဘၣ်နီၤ. အဝဲသ့ၣ်လဲၤဖျိထီၣ်လၢထံချၢကီၢ်ချၢဒုး အခိၣ်နူာ်ခိၣ်ကြၢ် ပှၤကညီလၢဖုၣ်ထါအပူၤန့ၣ် မ့ၢ်ဝဲဒၣ် ခဲလၢာ်ခဲဆ့ဃၣ်ဃၣ်လၢအမ့ၢ်ဝဲဒၣ်ပှၤတရူးအဖိအလံၤ အမိၢ်အပၢ်အဖံဖုသ့ၣ်တဖၣ်န့ၣ် မ့ၢ်ဝဲဒၣ်တရူးကဲကဲ ပကတဲမးဒ်န့ၣ်နီၤ. OK ဧါနီၤ ဒီပုၢ်ဝဲၢ် မ့မ့ၢ်ဒ်န့ၣ်န့ၣ် ပကလဲၤကွၢ်ဒီးဘၣ်မတၤဒ်လဲၣ်ယိၤ တၢ်ပၢတၢ်ပြးယိၤကဲကဲန့ၣ် ပမ့ၢ်တဲလိၤလိၤလၢယိၤကီၢ်ပူၤ ကီၢ်ကၠီၣ်တဲၣ်ပူၤ ယိၤကဲကဲတအိၣ်ဘၣ်နၤဧၢ, မ့ၢ်မံခိၣ်ထါထဲ ယိၤကဲကဲတအိၣ်ဘၣ် ဘၣ်ဆၣ်သနာ်က့ ယိၤတဖုလၢ အဒုးနဲၣ်က့ၤထံဒုးနဲၣ်က့ၤကီၢ်လၢပယီၤအစုပူၤန့ၣ် အဝဲဒၣ်နီၢ်စံၣ်လီၤက့ၤ ပကတဲမး ပယီၤအသုးမုၢ်ဒိၣ်သ့ၣ်တဖၣ်လၢ ခံလၢပျၢၤန့ၣ်နီၤ အဝဲသ့ၣ်တဖၣ်န့ၣ် လီၤမၢ် လီၤစၢၤလီၤသွဲၣ်လၢ တကၠိဝံၤတကၠိန့ၣ် အပၢ်မ့ၢ်ကဲသုးခိၣ်အဖိ လီၤလၢအဖိဒီးကကဲကးသုးခိၣ်, လီၤလၢအဖိဒီးကကဲကးပၢၤကီၢ်ခိၣ်, လဲၤဝဲသးတဆီဘၣ်တဆီ မ့ၢ်အိၣ်လၢတၢ်ပၢတၢ်ပြးဒီးကဘၣ်ကဲကးဝဲ, ခါအံၤန့ၣ် တၢ်မၤသးဒ်လဲၣ်နီၤ တရူးအပှၤထံဖိကီၢ်ဖိ လၢဟဲကဲထီၣ်က့ၤယိၤ ထံဖိကီၢ်ဖိသ့ၣ်တဖၣ်န့ၣ် တၢ်ဒိၣ်စိအဃိသတးန့ၣ် ဘၣ်ဒီးယိၤအခိၣ်အနၢ်သ့ၣ်တဖၣ်န့ၣ် ကပလီၢ်သးဖးဒိၣ်ညါနီၤ, ပကတဲဆါလၢသုးအတဘၣ်ဘၣ် အမၤတၢ်တဘၣ်ဘၣ်ဒီး ပတဲတသ့လၢၤဘၣ်နီၤ, တၢ်ကစီၣ်ခါအံၤန့ၣ် ပကတဲမးလၢပမ့ၢ်က့ၤကွၢ်ထံပဲာ်ထံနီၤဖးအီၤလိၤလိၤန့ၣ် ယိၤဃီဒုး တအဲၣ်ဒိးဝဲဒၣ်လၢပှၤတရူးအဖိအလံၤအစၢၤသွဲၣ်သ့ၣ်တဖၣ် ကပၢထံအီၣ်ကီၢ်ခဲလၢာ်ခဲဆ့က့ဘၣ်နီၤ, အဲၣ်ဒိးဝဲဒၣ်လၢယိၤ ကၠီၣ်တဲၣ်သ့ၣ်တဖၣ်မး အဝဲကမ့ၢ်ဝဲဒၣ်ပှၤလၢ အိၣ်ဒီးတၢ်စိတၢ်ကမီၤဒံး ကဖီၣ်ဃာ်ဒံးဝဲဒၣ်တၢ်ပၢတၢ်ပြးလၢကီၢ်ကၠီၣ်တဲၣ်ပူၤဒံး အဃိသတးန့ၣ်နီၤ, တၢ်ဂ့ၢ်တၢ်ကျိၤဝဲယတဲအါတဲတဘူၣ်ယဲၢ်ဘၣ် တဲတသ့က့ဘၣ်, မ့ၢ်အါဒီးကကမၣ်ဘၣ်ဖုး ဒ်သိးတဲန့ၣ်နီၤ. အဃိသတးန့ၣ် က့ၤကဒါဒီးလၢတၢ်ပတုာ်ကွံာ် အဝဲဒၣ် ก้าวไกล အ party ပမ့ၢ်က့ၤကဒါဒီးဖဲန့ၣ်န့ၣ် အဝဲန့ၣ်နကါသ့လံမး, တထံၣ်ညါအံၤ နကါသ့လံ ယိၤမ့ၢ်ဟူးထီၣ်တၢ်အဲၣ်ထံအဲၣ်ကီၢ် အဝဲဒၣ်တၢ်ခွဲး တၢ်နီၤဖးဝဲဒၣ် တၢ်ဆၢတၢ်တလီဒီးတၢ်ဒီသဒၢဝဲဒၣ်ထံကီၢ်န့ၣ် ก้าวไกล န့ၣ် ကဘၣ်တၢ်ဖျိးကွံာ်အီၤလီၤတံၢ်လီၤဆဲး, ပကတဲမးဒ်န့ၣ်နီၤ, ပကတဲအါထီၣ်မးကအံၤ ဘၣ်ဃးလၢခါအံၤန့ၣ် ဆၢကတီၢ်လၢ technology အစိၤမ့ၢ်ဧါ ဒီပုၢ်ဝဲၢ် AI ပကတဲမးလၢ AI အစိၤ ခါအံၤန့ၣ် ဒ်သိးလၢကၠီဒံနိန့ၣ် အတၢ်ဆိကမိၣ်တၢ်ကူၣ်ထီၣ်ဖးလီၤမ့ၢ်တၢ်မတၤဒုလဲၣ် အတၢ်စံးန့ၣ် မ့ၢ်တၢ်မတၤဒုလဲၣ်န့ၣ် ပှၤသ့ၣ်တဖၣ်န့ၣ် ဟးဝဲဒၣ်ပတၢ်န့ၣ်လဲၣ်ကၠီလံ ဘၣ်မနုၤလဲၣ်, ပအိၣ်လၢ media ပူၤ, ပအိၣ်လၢ social ပူၤ, နၤမ့ၢ်ဂ့ၤ ယၤမ့ၢ်ဂ့ၤန့ၣ် န စိတ်ဝင်စား တၢ်မတၤဒုလဲၣ် န interested တၢ်ဂ့ၢ်မတၤဒုလဲၣ်န့ၣ် အဝဲဒၣ်အ computer န့ၣ် ဖးနၤဘၣ်လဲၣ်ကၠီဒီး ကကျဲးစၢးဆှၢန့ၢ်နၤတၢ်လၢန interested ခဲလၢာ်ခဲဆ့လီၤ. အဃိသတးန့ၣ် ပမၤတဘၣ်ဘၣ်. ခါဆူညါန့ၣ် သ့ၣ်ညါဘၣ် တလိၣ်လၢဆဲးဖိလၢၤဘၣ်သ့လီၤနီၤ. တခံသၢ အဝဲဒၣ် mic တဖျၢၣ်ကအိၣ်လၢနနၢ်ပၤထံး ကအိၣ်လၢနဖံးကျါညၣ်ကျါဒီး နကတဲတၢ်မတၤဒ်လဲၣ် နတဲ နကနၢ်ဟူလၢနနၢ်, အဝဲန့ၣ်မ့ၢ်တၢ်လဲၤထီၣ်လဲၤထီ လၢကၠိဆၢကတီၢ်ခါအံၤ, အဝဲဒၣ်န့ၣ် ဘၣ်ဃးဃုဝဲဒၣ်ဒီးကီၢ်ကၠီၣ်တဲၣ်အထံရူၢ်ကီၢ်သဲးဖးဒိၣ်ညါနီၤလၢခါအံၤန့ၣ်, ဒီးကီၢ်ကၠီၣ်တဲၣ်န့ၣ် အဝဲဒၣ်အဲၣ်ဒိးဝဲဒၣ်လၢပှၤကဟဲကွံာ်လီၤကျိၣ်ကွံာ်လီၤစ့စ့ၢ်ကီးလၢ တၢ်ဂ့ၢ်တခါအံၤအဃိလၢကကၠီၣ်ထီထီၣ်ထံကီၢ် ဒီး ပှၤထံကီၢ် ပတဲယၤလၢ ပှၤထံဖိကီၢ်ဖိ ပှၤဒူသဝီဖိမတၤဒ်လဲၣ်နီၤ, ပထံၣ်ဒံး okay တၢ်လဲၤထီၣ်လဲၤထီလီၤ ကနၤလီၤ. သနာ်က့န့ၣ်နီၤ ကမ့ၢ်ဝဲဒၣ်တၢ်ကဲကုၢ်တခါလၢပကဘၣ်လီၤ ပကဘၣ်ပှ့ၤ တၢ်ခဲလၢာ်န့ၣ် အိၣ်ဝဲဒၣ်အလုၢ်အပှ့ၤအဘူးအလဲန့ၣ်လီၤ. မ့မ့ၢ်ကီၢ်ကၠီၣ်တဲၣ်အတၢ်အိၣ်သးတခါအံၤန့ၣ် ယတဲသ့မးပှဲၤန့ၣ်လီၤ ဒီပုၢ်ဝဲၢ်နီၤ, ယတဲအါဒီး တဲတဘူၣ်က့ဘၣ် တဲလိၤလိၤနီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.